နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ သရၣ်သမါ ဖံးဘူးညၣ်တံၢ် လၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် တနၤညါ ယဟံးန့ၢ်တၢ်ကစီၣ်တခါလၢ TNN World အတၢ်ကစီၣ် ဒ်သိးဒီးတၢ်ကစီၣ်ဖဲအပူၤကွံာ်မ့ၢ်ကၢၤတခါလီၤ. တရူးဒီးအမဲရကၤ အသုဝဲသ့ၣ်တဖၣ်ထံၣ်လိာ်အသး, အဃိသတးဒီးန့ၣ် လၢတၢ်ထံၣ်လိာ်သးတဘျီအံၤန့ၣ်ဒီး ပှၤအိၣ်ဝဲဒၣ်တဂၤ အဝဲအိၣ်ဒီးတၢ်မုၢ်လၢ်ဆံးကိာ်ဖိတစဲး လၢအဝဲဒၣ် ပှၤဖးဒိၣ်ခံဂၤအတၢ်ထံၣ်လိာ်သးန့ၣ် ကတၢၢ်ပီၢ်ဘၣ်ဃးဒီးတၢ်ပတုာ်ဝဲဒၣ်တၢ်ခးလၢ Ukraine ဒီး Russia အဘၢၣ်စၢၤစ့ၢ်ကီးန့ၣ်လီၤ. တၢ်ကစီၣ်တခါအံၤန့ၣ် TNN World ကွဲးလီၤဝဲဒၣ်အခိၣ်တီတဲဝဲ Zelensky หวังทรัมป์นำสงครามยูเครนคุยสีจิ้นผิง เพราะจีนใกล้ชิดกับรัสเซีย အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Zelensky အဝဲမုၢ်လၢ်ဝဲဒၣ်လၢ အမဲရကၤကီၢ်ခိၣ် Donald Trump န့ၣ် ကဟံးန့ၢ်ဝဲဒၣ် Ukraine တၢ်ဒုးတၢ်ယၤဒီး Russia အဂ့ၢ်အကျိၤအံၤ လဲၤကတိၤသကိးဒီး Xi Jinping ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢ Xi အံၤန့ၣ် အဝဲရ့လိာ်သးဒီး Russia ဘူးဘူးတံၢ်တံၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 14 5 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 19 ပနံး ဒီးမ့ၢ်စ့ၢ်ကီးလီၤ အတၢ်တခါအံၤဒုး အဝဲ Xi Jinping ဒီး Russia န့ၣ်ဒုး ဒီး Putin န့ၣ် အဝဲအမုာ်လိာ်သးတပှၢ်ကတၢၢ်လီၤ. အဃိန့ၣ်ဒီး တၢ်ကစီၣ်တခါဒုးကွဲးဝဲဒၣ်တထီဘၣ် လၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး Zelensky အဝဲမုၢ်လၢ်ဝဲဒၣ်မး လၢ Trump မ့ၢ်တသးပ့ၤနီၣ်သးဘၣ်န့ၣ်ဒီး တဲဝဲဒၣ် ဟံးန့ၢ်ကွၢ် Ukraine ဝံသးစူၤ ဟံးန့ၢ်ကွၢ် Russia အတၢ်မၤနၢၤအီၣ်ဃီၣ် Ukraine အဂ့ၢ်အကျိၤအံၤန့ၣ် တၢၣ်ပီၣ်ဒီးတရူးအကီၢ်ခိၣ် ဒ်သိးဒီးတရူးအကီၢ်ခိၣ်န့ၣ် ကလဲၤတဲသကိးတၢ်ဒီး Russia လၢတၢ်ဒုးတၢ်ယၤတခါအံၤအဂ့ၢ်တက့ၢ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Zelensky လၢအမ့ၢ်ဝဲဒၣ် Ukraine ကီၢ်ခိၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဖဲမဟါလါထီၣ် 13 သီ တဲဝဲဒၣ်လၢ เขาหวังว่าประธานาธิบดีทรัมป์จะหารือเรื่องการยุติสงครามในยูเครนระหว่างการเยือนจีน တဲဝဲသးမုၢ်လၢ်သပှၢ်ပှၢ် သးမုၢ်လၢ်လၢ အဝဲဒၣ် အမဲရကၤကီၢ်ခိၣ် Donald Trump န့ၣ် ကဟံးန့ၢ်တၢ်ဂ့ၢ်တၢ်ကျိၤ လၢတၢ်ဒုးတၢ်ယၤလၢအကဲထီၣ်သးလၢ Ukraine ကီၢ်န့ၣ်ဒီး ကတၢၣ်ပီၣ်သကိးဒီးတရူးဖဲအဝဲလဲၤအိၣ်တရူးအခါန့ၣ်လီၤ. โดยที่ผ่านมายูเครนได้เรียกร้องให้จีน ซึ่งมีความสัมพันธ์ใกล้ชิดกับรัสเซีย มีบทบาทมากขึ้นในการช่วยผลักดันสันติภาพ ဘၣ်မနုၤအဃိလဲၣ် တဲဝဲဒၣ်လၢအပူၤကွံာ်န့ၣ်ဒီး Ukraine န့ၣ်ဒုး ဃ့ထီၣ်ဝဲဒၣ်လၢတရူးထီဘိလံ ခီဖျိလၢတရူးန့ၣ်ဒီး အဝဲအိၣ်ဒီးတၢ်ရ့လိာ်မုာ်လိာ်ဘူးဘူးတံၢ်တံၢ်လိာ်သးဒီး Russia အဃိန့ၣ်ဒီး အဝဲ Ukraine န့ၣ် တဲဝဲဒၣ်လၢသးဃ့ထီၣ်လၢတရူးန့ၣ် ကမၤအါထီၣ် တၢ်ဟူးတၢ်ဂဲၤဘၣ်ဃးဒီး တၢ်ပတုာ်တၢ်ခးလၢ အဝဲဒၣ် Ukraine ဒီး Russia အဘၢၣ်စၢၤမ့ၢ်အါထီၣ်တစဲးဖိ. ဝံၤဘျီန့ၣ် တဲဝဲဒၣ်လၢ Zelensky กล่าวว่าเราได้ติดต่อกับพันธมิตรอเมริกาของเราอย่างต่อเนื่อง เรารู้สึกขอบคุณ และคาดหวังว่าประเด็นการยุติสงครามที่รัสเซียก่อขึ้นต่อยูเครนจะถูกหยิบยกขึ้นหารือด้วย Zelensky တဲဝဲဒၣ်လၢပဆဲးကျိးလိာ်သးဒီးအမဲရကၤလၢအမ့ၢ် ပှၤမၤစၢၤပှၤ ဒီးပတမူသကိးထီဘိလီၤ တဲဝဲဒၣ်. အဃိသတးဒီးန့ၣ်ဒီး အပူၤကွံာ်ဒ်ပစံးဘျုးစံးဖှိၣ်ဘၣ်အသုဝဲဒိၣ်မး ဒီးသးမုၢ်လၢ် လၢ အဝဲဒၣ် Russia အတၢ်နုာ်လီၤခးဆူၣ် Ukraine အတၢ်ဂ့ၢ်တၢ်ကျိၤအံၤန့ၣ် ကဘၣ်တၢ်ထုးထီၣ်ကတိၤသကိးအီၤ လၢတၢ်တၢၣ်ပီၣ်တၢၣ်ပီလိာ်သး လၢကီၢ်ခံဘ့ၣ်အံၤအဘၢၣ်စၢၤစ့ၢ်ကီးန့ၣ်လီၤ. ขณะที่ประธานาธิบดีสหรัฐอยู่ในจีน แต่ขออย่าลืมว่าเครื่องมือที่มีประสิทธิภาพที่สุด คือสิ่งที่สามารถหยุดรัสเซียได้จริงในทางปฏิบัติ တဲဝဲဒၣ် တၢ်ခွဲးတၢ်ယာ်တခါန့ၣ်ဒီး ဂ့ၤကတၢၢ်ဝဲဒၣ်ဖဲ အဝဲအမဲရကၤကီၢ်ခိၣ်အိၣ်လၢတရူးကီၢ်ခါခါအံၤအဆၢကတီၢ်ခါန့ၣ်လီၤ. သးပ့ၤနီၣ်တဂ့ၤ တဲဝဲဒၣ် တၢ်စုကဝဲၤလၢအဂ့ၤကတၢၢ်န့ၣ် မ့ၢ်ဝဲဒၣ်တၢ်ပတုာ်ကွံာ်ဝဲဒၣ် Russia အတၢ်မၤဆူၣ်မၤဆှီၣ်လၢ Ukraine အကီၢ်ပူၤန့ၣ်လီၤ. ဝံၤဘျီန့ၣ်ဒီး အဝဲစံးအါထီၣ်ကဒီးဝဲဒၣ်ကကအံၤ တဲဝဲဒၣ်လၢ เราไม่ได้ละทิ้งความพยายามทางการทูต และเราหวังว่าแรงกดดันต่อรัสเซีย ควบคู่ไปกับการเจรจาในหลายรูปแบบ จะช่วยนำไปสู่สันติภาพ အဝဲစံးအါထီၣ်ကဒီးဝဲ Zelenskyy မ့ၢ်နီၤ, အဝဲစံးအါထီၣ်ကဒီးဝဲဒၣ် ကကအံၤ တဲဝဲဒၣ်လၢ ပတုာ်စ့ၢ်ကီးတၢ်ဂုာ်ကျဲးစၢး လၢစပွဲခိၣ်ဒီး Russia ဘၣ် တဲဝဲဒၣ်, ဒီးပနာ်သပှၢ်ပှၢ် လၢဟီၣ်ခိၣ်ဒီဖျၢၣ်အတၢ်ဆီၣ်သနံး Russia ဝံၤဘျီန့ၣ်ဒီး တွဲဃုာ်အသးဒီးတၢ်ကတိၤသကိးလၢစပွဲခိၣ်န့ၣ် ကဒုးကဲထီၣ်ဝဲဒၣ်တၢ်မုာ်တၢ်ခုၣ်နီၢ်နီၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤ လၢအကတၢၢ်တစဲးဖိ အဝဲတဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤ တၢ် boycott Russia ခါခါအံၤန့ၣ် အတၢ်ကဲထီၣ်ပာ်ထီၣ်ဖျါထီၣ်လံ. ဝံၤဘျီန့ၣ် ခါခါအံၤစ့ၢ်ကီး တဲဝဲဒၣ် ပတၢ်သ့တၢ်ဘၣ်အါထီၣ်လၢ ပခးတၢ်ယံၤ လဲၤတုၤလၢ Russia အကီၢ်ပူၤန့ၣ် ကဲထီၣ်ပာ်ထီၣ်လံစ့ၢ်ကီး. ဝံၤဘျီန့ၣ် တဲဝဲဒၣ် และแรงกดดันทุกรูปแบบจากทุกคนกำลังได้ผลเช่นกัน ဒီးသးနာ်သပှၢ်ပှၢ်လၢ ပှၤကိးနီၢ်ဂၤဒဲး အတၢ်ဆီၣ်သနံး Russia န့ၣ် ကကဲထီၣ်ပာ်ထီၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးပှၤတဂၤအံၤမ့ၢ်တဲလိၤလိၤပှၤလီၤသးကညီၤ အဝဲ Zelenskyy အံၤန့ၣ် မ့မ့ၢ်ကီၢ်ခိၣ်တဂၤလၢ ပှၤတနီၤဒ်စံးအၢစံးသီမး ဃ့လဲၤလဲၤလီၤ ပှၤတဲအီၤကန့ၣ်န့ၣ်, ဒီးနမၤဘၣ်ဝဲလဲၣ် ပှၤတဂၤဒီးတၢ် နမ့ၢ်တဃ့လဲၤလဲၤဘၣ် နမ့ၢ်တဃ့တၢ်မၤစၢၤဘၣ် ယဆိကမိၣ်သး လၢအတိခိၣ်န့ၣ် ဟ့ၣ်တၢ်ဒိ အမဲရကၤမ့ၢ်တမၤစၢၤ ဖဲန့ၣ်ခါ Joe Biden အစိၤဒီး အမဲရကၤမ့ၢ်တမၤစၢၤဘၣ်သၢပျၢၤဒ် ယဆိကမိၣ်သး ခါခါအံၤန့ၣ်ဒုး Ukraine ကီၢ် တအိၣ်လၢၤဘၣ်သ့ ယဆိကမိၣ် ကကဲထီၣ်က့ၤ Russia အတၢ်ခဲလၢာ်လံ ယဆိကမိၣ်ဒ်န့ၣ် ခီဖျိလၢဖဲန့ၣ်အခါန့ၣ်ဒီး တၢ် အမဲရကၤဆီၣ်ထွဲဖးန့ၢ် ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ်ဒီး Ukraine အကီၢ်အိၣ်ဒံး ဝံၤဘျီန့ၣ်ဒီး ဖဲန့ၣ်န့ၣ်ဒီး ပထံၣ်ဘၣ်လၢ NATO မ့ၢ်ဂ့ၤ Europe မ့ၢ်ဂ့ၤ ဆီၣ်ထွဲသကိးဝဲဒၣ် ဒိၣ်ဒိၣ်မုၢ်မုၢ် အဃိသတးဒီးန့ၣ်ဒီး လၢတၢ်ဆီၣ်ထွဲကိးကပၤအဃိန့ၣ် ပထံၣ်ဘၣ်လၢ Ukraine အကီၢ်န့ၣ်ဒီး တလီၤကွံာ်လၢ Russia အစုပူၤခဲလၢာ်ခဲဆ့ဘၣ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဒံးတၢ်သးခုန့ၣ်လီၤ. အဝဲ Zelenskyy မ့ၢ်တဟးဃ့တၢ်လၢအံၤလၢနုာ် မ့ၢ်တဂုာ်ကျဲးစၢးစံၣ်လ့ထီၣ်စံၣ်လ့လၢၤဘၣ်, မ့ၢ်တကိၢ်သူၣ်ဂီၤသးဘၣ်န့ၣ်ဒီး အလီၢ်တံၢ်ဘျးယံာ်ထးလံကီၢ်ဝဲန့ၣ် တအိၣ်တ့ၢ်လၢၤဘၣ်ယဲၢ်. ခီဖျိလၢအဝဲမ့ၢ်ကီၢ်ခိၣ်တဂၤ လၢသ့ၣ်ညါဝဲဒၣ်မး မ့ၢ်ဘၣ်ဒုး Russia ဒုးဒုးတနၢၤဘၣ်. အဃိန့ၣ်ဒီး ခီဖျိလၢအတၢ်ဂုာ်ကျဲးစၢးတပှၢ်ပှၢ် လဲၤလၢန့ၣ်တထံၣ် လဲၤလၢတထံၣ် မၤစၢၤယၤတထံၣ်နၤ, မၤစၢၤယၤလံ ဝံသးစူၤမၤစၢၤယၤဒီး နမ့ၢ်တမၤစၢၤယၤဘၣ်ဒုးယနၤ, နီၢ်ဃ့တပှၢ်ပှၢ်ဃ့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 န့ၣ်ဒီး အတၢ်န့ၣ်ဒီး ပကတဲတ့ၢ်မးလၢကဲထီၣ်ပာ်ထီၣ်ဃ့တုၤလၢ ပှၤတနီၤပာ်ဒ့ၣ်ပာ်ကမၣ်က့ၤအီၤ ဘျီၣ်တသ့ဆှးတသ့ဘၣ်ဃ့လဲၤလိၤ ဒီးမၤတဘၣ်ဘၣ်တၢ်တခါန့ၣ် ဒ်သိးဒီး အဝဲသနာ်က့ ကပူၤဖျဲး အထံကီၢ်သုတလီၤမၢ်တဂ့ၤဒီး မၤကီအမူဒါက့လီၤ. ဒီးပှၤလၢအဆီၣ်ထွဲတၢ်သ့ၣ်တဖၣ်န့ၣ်ဒီး ပစံးဘျုးစံးဖှိၣ်ဘၣ်ဝဲက့လီၤ. မ့တမ့ၢ်ယၤန့ၣ်ဘၣ်ဒုးတကဲထီၣ်ဘၣ်. ပှၤတဂၤလၢတၢ်ကမၣ်တအိၣ်ဘၣ် ပှၤလဲၤဂုာ်ဆူၣ်ပျီၤဆူၣ်နကီၢ် အတၢ်တခါန့ၣ် ကဲထီၣ်ဘၣ်, တကဲထီၣ်ဘၣ် တဘၣ်တၢ်သိၣ်တၢ်သီဘၣ်တၢ်တခါန့ၣ်. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.